ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ် ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ်ပဝဲဒီး ဖုသီသံ ပဟဲက့ၤနုာ်လီၤကဒါက့ၤဖဲအံၤ, ဒီးပကွၢ်က့ၤကညီအတၢ်ဆဲးတၢ်လၤ တၢ်န့ၢ်သါတၢ် ပတဲတ့ၢ်မး တၢ်လုၢ်တၢ်လၢ်မ့ၢ်ဂ့ၤ, ဒီးပကွၢ်က့ၤတၢ်အိၣ်တဘျုးမံၤလၢပပှၤကညီဖိသူဝဲန့ၣ်, အဃိန့ၣ်ဒီး လၢပတၢ်ဆဲးတၢ်လၤ တၢ်ဒ့တၢ်အူတၢ်ပီးတၢ်လီလၢပသူတ့ၢ်အီၤ လၢအမံၤဒိၣ်ကတၢၢ်တခါစ့ၢ်ကီး လၢပတဲတ့ၢ်မးလၢကွဲၤ, အဃိန့ၣ်ဒီး တဟါညါအံၤဒ်ပဖုသီသံကတဲပၠးန့ၢ်ပှၤကွဲၤန့ၣ် ဟဲအိၣ်ထီၣ်ဒ်လဲၣ်, ဒီးဘၣ်တၢ်သူအီၤဒ်လဲၣ်, ဒီးဘၣ်မနုၤလၢတၢ်သူကွဲၤလဲၣ်, ဒီးကွဲၤနီၢ်နီၢ်န့ၣ် မ့ၢ်တၢ်မၤလၢသ့ၣ်ဧါ ပနၢ်နၢၤဧါ မ့ၢ်တၢ်မနုၤလဲၣ်. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တဟါညါဒီးပကနၢ်ဟူဘၣ်ဒၣ်ကွဲၤအဂ့ၢ်န့ၣ်လီၤ. အဃိဒီးတချုးဒံးလၢပလဲၤလၢဖုသီသံတၢ်တဲဖျါဒီးကွဲၤအဂ့ၢ်ဒံးဘၣ်န့ၣ်ဒီး ပအဲၣ်ဒိးတူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. အဃိဒီးခဲကဲအံၤဒ်ပကဟ့ၣ်လီၤက့ၤ တၢ်ဆၢကတီၢ်လၢပဖုသီသံအစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုးဖုသီသံ. တၢ်ဘျုးလီၤ, တၢ်ဘျုးလီၤ. ဒီးပသးအိၣ်ဆၢဂ့ၤဆၢဝါဘၣ်ပဖိပလံၤ ကညီဖိသူၣ်ဘီၣ်သးစၢ်လၢတၢ်လီၢ်ကိးပူၤဒဲးလၢကီၢ်ပူၤကီၢ်ချၢ ထံဆၢကီၢ်ဆၢခဲလၢာ်, ဒ်ပမ့ၢ်ပှၤတကလုာ်အသိးဒီး ကြၢးဃုသ့ၣ်ညါက့ၤပလုၢ်ပလၢ်ပထူပသနူဒီး ပတၢ်ဒ့တၢ်အူဒီးပမိၢ်ပပၢ်ထံကလုာ်ပျၢၤသူဝဲသ့ၣ်တဖၣ်န့ၣ်လီၤ. ဒ်ပမ့ၢ်ပှၤတကလုာ်အသိး ပတကြၢးမၤလီၤမၢ်ဘၣ်, ပကြၢးဟံးဃာ်အီၤ, တၢ်ဝဲအံၤမ့ၢ်ကညီဖိအတၢ်န့ၢ်သါဒီးကညီဖိအတၢ်လုၢ်တၢ်လၢ် တၢ်ဆဲးတၢ်လၤတခါန့ၣ်လီၤ. ဒီးကညီဖိအတၢ်လုၢ်တၢ်လၢ်န့ၣ် သုမ့ၢ်အဲၣ်ဒိးကနၣ်န့ၣ် ဖုကတဲန့ၣ် သုဆူမဲာ်ညါအိၣ်ဒံးဝဲဒၣ်န့ၣ်လီၤ. စၢၤကွံာ်မိၢ်ဖိကျိာ်မုၢ်ပီကူ အိၣ်ဒီးအလုၢ်အထါခဲလၢာ်န့ၣ်လီၤ. ဒီးတဟါအံၤ ဖုကတဲဂုာ်သုလၢကွဲၤနီၤ, ကွဲၤအဂ့ၢ်န့ၣ် ဖုကတဲဆိန့ၢ်သု ကွဲၤအထါန့ၣ်အိၣ်ဒီဒူၣ်နီၤ, ဒီးဖုကတဲဆိန့ၢ်သု အဒီမုၢ်ဖးခံယူၢ် တဲဝဲဒၣ်ဒ်လဲၣ်, နမ့ၢ်နၢ်ဟူယွၤအူကွဲၤ ဘၣ်မုာ်ထူၣ်လဲၤမုာ်ဃ့ၢ်လဲၣ်. နမ့ၢ်နၢ်ဟူယွၤအူတူ ဘၣ်မုာ်ထူၣ်လူၤမုာ်ဃ့ၢ်လူၤ. ဒ်န့ၣ်အသိးန့ၣ်ဒီး တၢ်လၢကွဲၤန့ၣ် ဘၣ်တၢ်တ့န့ၢ်အီၤလၢ ပနၢ်နၢၤ, တၢ်တ့န့ၢ်အီၤလၢကဆီမဲ, တၢ်တ့န့ၢ်အီၤလၢတၢ်ဃီနၢၤ, ဒီးတၢ်တ့န့ၢ်လၢပဆံၣ်ဒ့, ပှၤတ့န့ၢ်အီၤကလုာ်ကလုာ်, ဒီး အိၣ်ဝဲဒၣ်ဒီးကွဲၤဂဲၤ, ပှၤကိးလၢကွဲၤဂဲၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးတၢ်လၢကွဲၤန့ၣ် ဖုအဲၣ်ဒိးတဲဂုာ်သုဒ်လီၤ. အဝဲမ့ၢ်ဝဲပှၤကညီ အတၢ်ဆဲးတၢ်လၤအမိၢ်ပှၢ်တၢတခါ လၢအမ့ၢ်ဝဲ ဟ့ၣ်ဝဲပှၤကညီဖိအတၢ်ဆၢကတီၢ်န့ၣ်လီၤ. အဃိန့ၣ်တၢ်လၢကွဲၤန့ၣ် တၢ်အူအီၤလၢ တၢ်ဒုးသ့ၣ်ညါဝဲတၢ်ဆၢကတီၢ် ဒီးတၢ်အူဝဲဒၣ်တၢ်ဂ့ၢ်မိၢ်ပှၢ်န့ၣ် တၢန့ၣ် အဝဲ တၢ်ကူၣ်လီၤမုၢ်မၤလီၤဝဲ အဆၢကတီၢ်ဒ်သိးပှၤပဲာ်လီၤဒူခံ, ပအိၣ်လၢညါလၢစံၣ်ဒ့န့ၣ် ဆၢကတီၢ်မ့ၢ်ဘၣ်ဝဲပှၤပဲာ်လီၤဒူခံဘီန့ၣ် ပှၤကတဲာ်ကတီၤထီၣ်ကွဲၤ, ဒီးပှၤလဲၤပဲာ်လီၤဒူခံန့ၣ် ပှၤအူကွဲၤန့ၣ်လီၤ. ပှၤမ့ၢ်နၢ်ဟူလၢကွဲၤသီၣ်လံန့ၣ် လၢပအိၣ်ပဆိးအလီၢ်န့ၣ် တၢ်သ့ၣ်ညါလၢဆၢကတီၢ်ဘၣ်လံ, ပဘၣ်ကူၣ်လီၤမုၢ်မၤလီၤဖဲးလီၤ ခုးဖဲးလီၤသ့ၣ်န့ၣ် ပှၤလဲၤပဲာ်လီၤဒူခံအူကွဲၤန့ၣ်လီၤ. ဒီးပအိၣ်ကဒီးလၢအဝဲ ကရံၣ်နံၣ်အကီၢ်ဆၢလၢန့ၣ်တကပၤ, အဝဲသူကဒီးကွဲၤန့ၣ်လၢတၢ်လုၢ်တၢ်လၢ်လၢဘၣ်ဃးလၢတၢ်ဘှဲၣ်လီၤဘုချံ, တချုးလၢပှၤဘှဲၣ်လီၤဘုချံန့ၣ် ပှၤကတဲာ်ကတီၤထီၣ်ပာ်ဝဲကွဲၤ, ပိာ်ခွါသ့ၣ်တဖၣ်ကတဲာ်ကတီၤထီၣ်ပာ်ဝဲကွဲၤ, ဒီးဒ်န့ၣ်အသိးန့ၣ်ဒီး ပဒူပသဝီန့ၣ် ပမ့ၢ်နၢ်ဟူလၢပှၤအူကွဲၤန့ၣ် ပသ့ၣ်ညါလၢတၢ်ဆၢကတီၢ်ဘၣ်လံလၢပှၤကထိၣ်လီၤဆဲးလီၤခုးလံန့ၣ်လီၤ. အဃိန့ၣ်ဒီးကွဲၤမ့ၢ်သီၣ်န့ၣ် အဝဲန့ၣ် တၢ်ပသ့ၣ်ညါလၢ တၢ်ဆၢကတီၢ်ဘၣ်လၢပှၤကဘှဲၣ်လီၤဘုချံသံမုၢ်ဆၢကတီၢ်လီၤ. ဒီးလီၤကဒီးဆူအဝဲ လၢခီတကပၤလၢ မူခိၣ်နူာ်ခိၣ်ဃိာ်ပၤလၢအံၤတကပၤန့ၣ် အဝဲ အူကဒီးကွဲၤလၢတၢ်ထၢဖှိၣ်က့ၤဘုချံလီၤ. တၢ်ထၢဖှိၣ်က့ၤဘုချံမ့ၢ်သးဒီးပှၤကူၣ်ဘုကူၣ်ဘုအဆၢကတီၢ်န့ၣ်ဒီး အဝဲ ဆၢကတီၢ်မ့ၢ်တုၤဃီၤဖဲန့ၣ်န့ၣ် အဝဲ ကညီပိာ်ခွါသ့ၣ်တဖၣ်န့ၣ် ကတီၤထီၣ်သးဒီးတၢၢ်ဒီးကွဲၤ, မုၢ်ဂီၤခီန့ၣ် အူထီၣ်ကွဲၤလၢမုၢ်တချုးဝါဒံး, ကွဲမ့ၢ်သီၣ်ဘီမုၢ်ကနီၤဖိသ့ၣ်တဖၣ်န့ၣ် ဂုာ်ကျဲးစၢးလီၤ. ဒီးဒ်လံာ်ဖိထါဖိတဲဝဲဒၣ် ကၠီအူထီၣ်ကွဲးပဆံးဒ့, နီၢ်စံာ်ဘိၣ်မ့ၢ်လၢအဆံး, ကၠီအူထီၣ်ကွဲးပနၢ်နၢၤ, နီၢ်စံာ်ဘိၣ်မ့ၢ်တချုးလၢ ပှၤလၢမ့ၢ်တအိၣ်ကတဲာ်ကတီၤသးန့ၣ် ကွဲးမ့ၢ်သီၣ်ဘီတၢ်အီၣ်မ့ၤအီထံတချုးလၢ ဟဲပှၤလဲၤတၢ်လံ. ဒ်န့ၣ်အသိးန့ၣ်ဒီး ပဝဲလၢမ့ၢ်ကညီဖိန့ၣ် တၢ်လၢကွဲးန့ၣ် မ့ၢ်ဝဲဒၣ် အဝဲတၢ်ပီးတၢ်လီတကလုာ်လၢအဒုးသ့ၣ်ညါတၢ်ဆၢကတီၢ်လီၤ. ဒီးအါန့ၢ်ဒိၣ်န့ၢ်န့ၣ်ဒီးကွဲးန့ၣ် တၢ်သူကဒီးအီၤလၢအဝဲတၢ်တ့တၢ်ဖျီ ဖီသူဖီဝါန့ၣ် အဝဲ တၢ်တ့တၢ်ဖျီတၢ်န့ၣ် ပှၤလဲၤဆှၢဖီသူဖိမ့ၢ်ဂ့ၤ ဖီဝါဖိမ့ၢ်ဂ့ၤ ပှၤအူကွဲးလီၤ. ကွဲးန့ၣ်သီၣ်ဟူယံၤဒိၣ်မး, သီၣ်ဟူယံၤဒိၣ်မးအဃိန့ၣ်န့ၣ် ဒ်သိးပှၤလၢအအိၣ်ခိးလီၤဖီဝါခိၣ်သ့ၣ်တဖၣ်န့ၣ် မ့ၢ်နၢ်ဟူကွဲးသီၣ်လံန့ၣ် သ့ၣ်ညါဝဲဒၣ်လၢဖီဝါဖိကဟဲတုၤလီၤန့ၣ် အဝဲ အိၣ်ကတဲာ်ကတီၤသးဒီးလဲၤခိးဝဲဖီဝါဖိခိၣ်ဒီး သံၣ်ဧိၤမ့ၤဧိၤ လဲၤသဂၢၢ်ဝဲဒၣ်န့ၣ်လီၤ. ဒီးကိးဝဲဒၣ်လၢပှၤလၢဂာ်သံဂာ်မ့ၤ ဒီးကၠီတနံၤပၢ်လၢအိၣ်ခိးလီၤဃာ်ဝဲအခိၣ် လၢခိးသဂၢၢ်ဝဲဒၣ်ဖီဝါခိၣ်, အဃိဒီးသ့ၣ်ညါလၢကွဲးသီၣ်လံ တၢ်ဆၢကတီၢ်တုၤဃီလၢပှၤ ဖီဝါဖိဟဲကတုၤလီၤန့ၣ် အဝဲ နၢ်ဟူကွဲးသီၣ်ဒီးအိၣ်ကတဲာ်ကတီၤထီၣ်သး လၢတၢ်လၢအလိၤသ့ၣ်တဖၣ်လၢကလဲၤသဂၢၢ်မုၢ်ဝဲဒၣ် ဖီဝါအခိၣ် မ့တမ့ၢ်ဖီသူအခိၣ်န့ၣ်လီၤ. မ့မ့ၢ်လၢ ပိာ်ခွါလဲၤဆူပိာ်မုၣ်အိၣ်တကပၤန့ၣ်ဒီး ပှၤကိးလၢဖီဝါ လဲၤဆူပိာ်ခွါန့ၣ် ဖီဝါဖိ, ဒ်န့ၣ်အသိးဒီးတုၤလၢ တၢ်တ့တၢ်ဖျီဝံၤဒီး အဝဲလၢပျၢၤန့ၢ်ပှၤဖျီတၢ်န့ၣ်ခံကပၤမး, ဟဲကဒီးဆူပိာ်ခွါအိၣ် ပိာ်မုၣ်ဟဲကဒီးဆူပိာ်ခွါအိၣ်တကပၤန့ၣ်ဒီး ပှၤကိးလၢဖီသူဖိ, န့ၣ် ဖီသူဖိဒီးဖီဝါဖိ, အဃိဒီးတၢ်လၢကွဲးန့ၣ် အဝဲမ့ၢ်ဝဲဒၣ် တၢ်ဆၢ မ့ၢ်ဝဲဒၣ်တၢ်ပနီၣ်တခါလၢအဟ့ၣ်ပှၤကညီတၢ်ဆၢကတီၢ်လီၤ. ဒီးဒ်န့ၣ်အသိးဒီး လၢ ဖဲလၢ ညါလၢပယီၤမၤထီၣ်ဝဲဒၣ် ဖၠးလၢဖၠးစးအခီၣ်ထံး သ့ၣ်ဆိယ့န့ၣ် လူၤသီခိၣ်ဖီဒ့ခိၣ်အခါန့ၣ် ယထံၣ်လၢဘိဆၢမ့ၢ်အဝဲလဲၤကဲသုးဖိမုၣ်လၢညါအသံလၢ အလဲၤဘၣ်သံမ့ၢ်ပိၢ်လၢ ဖီဒ့ခိၣ်လၢပန့ၣ် ဒ်န့ၣ်အသိးဒီးအဝဲ မၤဒီးကွဲး ဝံဒီးကွဲး ပှၤပာ်လၢသုးယဲၢ်ခိၣ် လၢညါပှၤပာ်လၢသုးယဲၢ်ခိၣ် အဝဲ အဝံဒီးကွဲး ယတဲဒီးနလဲၤ ကဲသုးနဝံဒီးကွဲး မၤကလီၤ. တဲဝဲဒၣ် ကွဲးန့ၣ်ပှၤသူအီၤလၢတၢ်ဒုးမး အခီပညီမ့ၢ်ကွဲးမ့ၢ်သီၣ်ထီၣ်လံန့ၣ် အခီပညီမ့ၢ်အိၣ်ကၠိလီၤသးလၢကွဲးန့ၣ် ကွဲးမ့ၢ်သီၣ်တၢ်လီၢ်န့ၣ်မ့ၢ်ပှၤကညီလီၤမး. ကွဲးမ့ၢ်သီၣ်တၢ်လီၢ် ကွဲးမ့ၢ်သီၣ်န့ၣ် သ့ၣ်ညါလၢ ကျိသီၣ်ပန့ၣ် ကွဲးသီၣ်ပန့ၣ် ပှၤကညီအအိၣ်ပှဲၤန့ၣ်လီၤန့ၣ် အဝဲပှၤဟ့ၣ်ဝဲတၢ်ပနီၣ်တခါစ့ၢ်ကီးမး. လၢညါပထံၣ်အဝဲ အဝဲလဲၤဒုးတၢ်က့ၤသူဝဲကွဲး ဖဲန့ၣ်အခါ ဖဲန့ၣ်အခါန့ၣ်လၢယဖိသၣ်ဒ်လီၤ. ဘျီဒီးကကပှၤသးပှၢ်န့ၣ် တဲဝဲဒၣ်လၢတၢ်ပၢၢ်ဆၢကးထီၣ်ခီၣ်ထံးစ့ၢ်ကီး ပှၤသူဝဲကွဲးက့ၤ အခီပညီ ဖဲန့ၣ်အဆိအခ့ခါစဲးကတိၤတၢ် ဒ်သိးပှၤသူဝဲမုၢ်မဆါတနံၤလၢ ပှၤကတိၤကျၢၤတၢ်န့ၣ် တအိၣ်ဒံးဘၣ်. တအိၣ်ဒံးဘၣ်အဃိန့ၣ်ဒီး အဝဲ သူဝဲကွဲး အခီပညီန့ၣ် ကွဲးန့ၣ်သိၣ်လိဝဲဒၣ် ပှၤလၢအထီၣ်တၢ်ဒ်န့ၣ် ဘၣ်အူအီၤဒ်လဲၣ်. တၢ်ကွဲးန့ၣ် အိၣ်ဝဲဒ်သိးလၢ ပှၤကိးလၢပှၤကညးကွဲး အူကွဲးကညးကွဲး ဒ်သိးလၢ ဖီသူဖီဝါအူဝဲန့ၣ်တမျိုးကဲး ဒီးမ့မ့ၢ်လၢတၢ်ဒုးတၢ်ယၤန့ၣ် ပှၤအူဝဲတမျိုးတကဲး အူဝဲတဒ်သိးဘၣ်. ဒီးဒ်သိးလၢပှၤကူၣ်လီၤမုၢ်မၤလီၤဝဲ ပဲာ်လီၤဒူခံသံၣ်ခံန့ၣ် ပှၤအူဝဲတမျိုးတကဲး ဒ်န့ၣ်အသိးန့ၣ် ကွဲးန့ၣ် အိၣ်ဒီးလၢပျၢၤန့ၣ် အိၣ်ဒီးအတၢ်သိၣ်လိစ့ၢ်ကီးလီၤ. ခီပညီကွဲးန့ၣ် မ့ၢ်သီၣ်ဒ်န့ၣ် မ့ၢ်ဝဲဒၣ် တၢ်မနုၤအဆၢကတီၢ်လဲၣ် ပှၤသ့ၣ်ညါ မ့ၢ်သီၣ်ဒ်အံၤန့ၣ် မ့ၢ်တၢ်မနုၤဆၢကတီၢ် တၢ်မနုၤဆၢကတီၢ်ဒီးပှၤဒွးဘၣ်. ခီပညီမ့မ့ၢ်တၢ်ဒုးန့ၣ် ပှၤဘၣ်အူအီၤဒ်လဲၣ် အူဝဲကွဲး, ဒီးမ့မ့ၢ်လၢတၢ်တ့တဖျီန့ၣ် ပှၤအူအီၤဒ်လဲၣ်, ဒီးမ့မ့ၢ်လၢပှၤကူၣ်လီၤမုၢ်မၤလီၤဝဲ ပှၤကူၣ်ဘုကူၣ်ဟု ဒီးပှၤ ပဲာ်လီၤဒူခံသံၣ်ခံန့ၣ် ပှၤအူဝဲဒ်လဲၣ်န့ၣ် ပှၤသ့ၣ်ညါမး. အဝဲတဆၢကတီၢ်တဆၢကတီၢ်န့ၣ် ပှၤလၢညါန့ၣ် ပှၤမိၢ်ပၢ်ဖံဖုန့ၣ်သိၣ်လိဝဲ ပှၤအူဝဲတဒ်သိးဘၣ်. ပှၤအူဝဲတဒ်သိးဘၣ်အဃိန့ၣ်ဒီး အဝဲကွဲးန့ၣ် မ့ၢ်ဝဲဟ့ၣ်ဝဲကညီဖိအတၢ်ဆၢကတီၢ်တၢ်ပနီၣ် အဃိန့ၣ်တုၤဒၣ်လဲာ်လၢဒိဃာ်ဝဲဒၣ်လၢ ပှၤကညီန့ၣ် အထူအယွၤန့ၣ် အဝဲ ကိးကၠိက့ၤ အဖိအလံၤလၢကွဲး အဃိန့ၣ်န့ၣ် မိၢ်ပၢ်ဖံဖုဒိဃာ်ဝဲဒၣ် နမ့ၢ်နၢ်ဟူယွၤအူကွဲး ဘၣ်မုာ်ထူၣ်လဲၤမုာ်ဃ့လဲၤ ဒီးနမ့ၢ်နၢ်ဟူယွၤအူတူၢ် ဘၣ်မုာ်ထူၣ်မုာ်ဃ့လူၤ ယွၤဟဲက့ၤလၢသ့ၣ်ခိၣ်ချၢ သုတမုာ်လၢသ့ၣ်ပဒၢ တဲဒၣ်, ယွၤဟဲက့ၤလၢသုးခိၣ်ထံး, သုတမုာ်လၢသ့ၣ်ဒ့ၣ်ပံၤ, အဃိန့ၣ်ဒီးတၢ်လၢကွဲၤန့ၣ် သုကတဲန့ၢ်သုအဂ့ၢ်အကျိၤထံးကီၢ်ဖိထဲအံၤ, ဆူမဲာ်ညါတတီၤန့ၣ် ဖဲကဆၢကတီၢ်ဒံးနီၤ. ပကတဲဒ်အဝဲဒၣ် ပကသံကွၢ်တၢ်သံကွၢ်အိၣ်ဒံးတက့ၢ်. အဃိဒီး ပကတဲဒ် ပကတဲသကိးတၢ်မး အခါကွဲၤ, တၢ်လၢကွဲၤန့ၣ်ဒီး ခီပညီန့ၣ်ဒီး လၢပှၤသံအီၤမး အူဝဲက့ၤဧါ. ပှၤသံပှၤတအူဘၣ်ကွဲၤ, ပှၤသံပှၤအူလၢမီ, ပှၤတအူကွဲၤဘၣ် ပှၤအူမီ, ပှၤတအူကွဲၤဘၣ်နီၤ. ဒ်သိးလၢနတဲမ့ၢ်ကပှၤသုးဖိ ဒ်သိးလၢပှၤအလဲၤထီၣ်တၢ်ဒုးဘျီဒီး အထီၣ်တၢ်ဒုးန့ၣ်အူဝဲ ဘျီဒီးလၢ ဒ်သိးအမ့ၢ်မၤနၢၤတၢ်န့ၣ်အူကွဲၤဒံးဧါ. ဒ်သိးတၢ်မၤနၢၤပှၤအူဒီး ပှၤထီၣ်တၢ်ဒုးန့ၣ်လၢပှၤအူကွဲၤန့ၣ် အူတၢ်မၤနၢၤကွဲၤ, တၢ်မၤနၢၤကွဲၤ ပှၤအူလၢပှၤဟဲက့ၤဘၣ်. အဝဲ ကဲဝဲဒ်သိး တၢ်လၢပှၤအူကွဲၤန့ၣ် ခီပညီ မ့ၢ်ဝဲတၢ်ပနီၣ်တခါဒ်သိး တၢ်ခူသူၣ်တကလုာ်လီၤ လၢတၢ်ဒုးတခီန့ၣ် ကဲဝဲတၢ်ခူသူၣ်တကလုာ်. အခီပညီ ကွဲၤမ့ၢ်သိးတၢ်တကလုာ် ပှၤသူအီၤလၢတၢ်ဒုးပူၤန့ၣ် ပှၤဟ့ၣ်တၢ်သိၣ်လိမး ဒ်သိး ပှၤကတိၤစဲးဟ့ၣ်တၢ်ခူသူၣ်, နနၢ်မ့ၢ်တပၢၢ်န့ၣ် ပှၤတဲတၢ်န့ၣ်က့ တနၢ်ဟူနတီၢ်တဘၣ်ဘၣ်. ပှၤအူကွဲၤန့ၣ် အဝဲဟ့ၣ်ဝဲတၢ်ပနီၣ်လၢတၢ်ဒုးပူၤန့ၣ် ခီပညီ ကဲပတဲလဲၣ် ပာ်ဝဲလၢတၢ်ခူသူၣ်တခါ, ကွဲၤမ့ၢ်သိးဒ်န့ၣ် တၢ်လိၣ်မနုၤလဲၣ်, ကွဲၤမ့ၢ်သိးဒ်န့ၣ် တၢ်လိၣ်မနုၤလဲၣ်, ပှၤဟ့ၣ်တၢ်ခူသူၣ်အိၣ်မး, ဒ်သိး ညါခီပလဲၤဝံ သုးကျိၤအတၢ်ဝံ လဲၤဝံကျိစၢ်န့ၣ် ဟးလီၤခီတဟးဂီၤတဟးဂီၤန့ၣ် ပှၤဟ့ၣ်တၢ်ခူသူၣ်လၢ ပှၤဖှဲးတဖှဲးန့ၣ် အခီပညီ ပှၤခိးက့ၤမး ပှၤဆါလီၤက့ၤဝးဝးလီၤ. နမ့ၢ်လဲၤလဲၤထံၣ်န့ၣ် တၢ်မ့ၢ်စိာ်မ့ၢ်စဲန့ၣ် ပှၤမ့ၢ်ကိးန့ၣ် နဘၣ်ကိးနတၢ်ခူသူၣ်ဖျဲးလီၤ. ပှၤဟ့ၣ်လီၤခဲလၢာ်ဒီး ပှၤဝံတၢ်ဖိယီၤ ပှၤသးဖိကိးဂၤဒဲးလီၤ. နကိးနတၢ်ခူသူၣ်မ့ၢ်တဘၣ် ပှၤကိးနၤ နမ့ၢ်တကိးဆၢ ပှၤခးနၤလီၤ, မ့ၢ်မတၤမတၤပှၤခးလီၤ. ပှၤကိးလီၤ တထံး ခံထံး သၢထံး ကျိပိာ်လီၤ. နမ့ၢ်တကိးဆၢ လၢပှၤမ့ၢ်ကိးတထံးခီန့ၣ် နဘၣ်ကိးတၢ်ခူသူၣ်ဖျဲးမးတနီၤ. ကွဲၤန့ၣ် ပှၤသူအီၤလၢတၢ်ဒုးဘျီန့ၣ် ပှၤသူဝဲတၢ်ဒ်န့ၣ် အခီပညီ တၢ်လိၣ်ဂဲၤဂီၤအူ, တၢ်လိၣ်ဂဲၤဂီၤအူဒီး ဒ်သိး အဝဲတၢ်ကီတၢ်ခဲအိၣ်မနုၤလဲၣ် မ့ၢ်လိၣ်ဒီး ဒ်သိးလဲၤလိၤထီၣ်စၢၤဧါ လဲၤမၤထီၣ်စၢၤဧါ, ပှၤဟ့ၣ်ဝဲတၢ်ပနီၣ်လၢကွဲၤန့ၣ် ပှၤဘၣ်အူဝဲဒ်လဲၣ်ဒ်လဲၣ် ပှၤအူလိဝဲန့ၣ် နအူလိနသ့ဘၣ်. ဆိလိာ်ဒ်သိးဘၣ် နအူနကသါတပှဲၤ နကသါတပှဲၤဘၣ် နတအူလိကကနနၤန့ၣ် နနၢ်တပှဲၤအကျိၤကျဲဘၣ်. အဃိန့ၣ် ဒ်သိး မုၢ်တနီၤမၤထါန့ၣ် ကၠီအူနခိးပှီၤခံမၤသီၣ်တဖှံဃၢတဒိၣ်ဆံး, နအူန့ၣ် နပှီၤခံမ့ၢ်တဘၣ် နတူၢ်ပူၤမ့ၢ်တဘၣ်န့ၣ် ကွဲၤတဖျၢၣ်တဖျၢၣ် ခီပညီသုဒ့တဒ့တဒ့ မ့တမ့ၢ်သုယဲၢ်တယဲၢ်အကွဲၤန့ၣ် ဒ်သိးလဲၤသကိးတၢ်န့ၣ် ကွဲၤတဖျၢၣ်အံၤန့ၣ် သုယဲၢ်တယဲၢ်န့ၣ်အတၢ်လီၤန့ၣ် အိၣ်ဒီးအတၢ်ခူသူၣ်အတၢ်ပနီၣ်ခဲလၢာ်လီၤ. ကွဲၤသီၣ်န့ၣ် သီၣ်ဒီးအဒိၣ် သီၣ်ဒီးအဆံးမး အိၣ်ဒီးအဒိၣ် အိၣ်ဒီးအဆံး ခီပညီန့ၣ် အခီပညီန့ၣ်ဒီး ကွဲၤတဖျၢၣ်မ့ၢ်သီၣ်လီၤလံ အီ သုဒ့ယဲၢ်ကွဲၤမး ပှၤလၢတဝဲဘၣ် သုဒ့ခံအကွဲၤဧါ သုဒ့တၢအကွဲၤဧါ သုဆံးဖဲလဲၣ်တဆံးအကွဲၤဧါန့ၣ် ပှၤသ့ၣ်ညါဝဲဒ်န့ၣ်. မ့ၢ်ကန့ၣ်ဟီန့ၣ်န့ၣ် ဘၣ်မနုၤလၢ ကွဲၤန့ၣ်ဟဲကဲထီၣ် ဘၣ်မနုၤလၢပှၤဘၣ်ဟဲကဲထီၣ်ဒ်လဲၣ် လၢညါနတဲလၢပျၢ်အိၣ်တဘျီ လၢဖုပှဲၤမူအဂ့ၢ် ဘၣ်မနုၤလၢကွဲၤဟဲအိၣ်ထီၣ်လဲၣ် ကွဲၤန့ၣ်ဒီး ဘၣ်မနုၤလၢ တၢ်ဘၣ်သူကွဲၤလဲၣ် လၢခီၣ်ထံးမတၤပာ်လီၤကွဲၤဆိကတၢၢ်မတၤ နတဲလၢညါဂၤ နတဲပျၢ် ကွဲၤန့ၣ် ပှၤပာ်လီၤဆိကတၢၢ်ဂၤ ယဃုတဘၣ်ဒံးဘၣ် နာ်က့ယဆိကမိၣ်လၢ ဘၣ်မ့ၢ်ဖဲကၠီတကွဲၤကီၢ်ကၠိလီၤ ကွဲၤန့ၣ် ကးထီၣ်တၢ် ယဆိကမိၣ်လၢကဘၣ်ကးထီၣ်သးဖဲကၠီတကွဲၤကီၢ်ကၠိ ကၠီတကွဲၤကီၢ်ကၠိန့ၣ် တၢ်ဒုးတၢ်ယၤအိၣ်ထီၣ် ကၠိဝဲန့ၣ် လၢကၠီတကွဲၤကီၢ်ခဲကၠီပၤကၠိန့ၣ် အဝဲ ဘၣ်သ့ၣ် ကွဲၤန့ၣ်ကအိၣ်ထီၣ်ဖဲန့ၣ် ဒီးဒုးသ့ၣ်ညါတၢ်ဆၢကတီၢ်ဒီး ဒ်မ့ၢ်ပှၤတကလုာ်အသိးဒီး ဒုးအိၣ်ထီၣ်လၢ်ဒ်သိး ကညီဖိကသ့ၣ်ညါ ကွဲၤအဂ့ၢ်အကျိၤဒီး ဟ့ၣ်ဝဲတၢ်သိၣ်တၢ်သီ တၢ်သိၣ်လိတၢ်မၤဒိး အတၢ်နဲၣ်ကျဲအိၣ်ဝဲဒၣ် ဒီးသူဝဲလၢတၢ်ဆၢကတီၢ်တဆၢကတီၢ်တဆၢကတီၢ်န့ၣ် ဒ်သိးဟ့ၣ်တၢ်ပနီၣ်ခဲလၢာ်လီၤ. ကွဲၤမ့ၢ်သီၣ်န့ၣ်မ့ၢ်တၢ်ပနီၣ်တခါလံ ကန့ၣ် ကန့ၣ် အဘျီဒီး ပအဲၣ်ဒိးတဲဒ်လဲၣ်န့ၣ် အဝဲပှၤကညီဖိအတၢ်ဒ့တၢ်အူန့ၣ် တၢ်လၢကွဲၤန့ၣ်ကဲတၢ်အူလီၤ. တၢ်အူတကလုာ်ပှၤအူဝဲလီၤ. ပှၤအူဝဲဘၣ်ဆၣ်နာ်က့န့ၣ် အဝဲမ့ၢ်နီၣ်ဂံၢ်တၢ လၢခံန့ၣ် ပကမၤအါထီၣ်က့ၤဒ်သိး အဝဲ တဃံၤဧါ ပလွဲၢ် ပံဘါ ပမၤအါထီၣ်က့ၤ တၢ်အူသ့ၣ်တဖၣ် ဘၣ်ဆၣ်နာ်က့ဒီး တၢ်အူလၢမ့ၢ်ဒ်သိး တဃံၤဧါ ပံဘါဒ်သိးတၢ် မုၣ်ကနီၤဖိသၣ်ခွါ ဒ်သိးခဲအံၤဆၢကတီၢ်ပှၤဒ့ခံခါ ပှၤသးဝံၣ်တၢ်ပှၤဆီၣ်ဖံးအနူၢ် ဆၢကတီၢ်လဲၤထီၣ်ထီထီထီကန့ၣ် လၢဟဲကဲထီၣ် စးခီၣ်ထံးအနံၤဒီး ပတဲလဲၤကွဲ, ကွဲဘျီန့ၣ် ဒ်သိး ကျိၣ်မုၢ်ပီကူ, ကျိၣ်ဒီးပီကူ ကဲဝဲတၢ်ဒီမုၢ်ဒီဖး, ဟဲလီၤဝဲဒၣ် ကျိၣ်ကွဲဘျီန့ၣ် အဝဲ တၢ်စုမုၢ်ဖိ, ဘျီဒီး ဒ်သိးအတွဲအိၣ်ဝဲဒၣ်ဒ်သိး ပီကူ ဒီးကျိၣ်န့ၣ် ပှၤတ့အီၤဂ့ၢ်ကျိၣ်န့ၣ်လၢညါ, လဲၤဖးဘၣ်အလံာ်တဘ့ၣ်, လဲၤဖးဘၣ်ကျိၣ်အလံာ်တဘ့ၣ်လၢဖးဒိၣ်ဘျီ, လၢတၢ်စံးပာ်အပူၤန့ၣ်, ကျိၣ်န့ၣ်အိၣ်ဒီးအဂ့ၢ်ကျိၤပှၤကၢဝဲဒ်လဲၣ်, ကျိၣ်န့ၣ် ပှၤကညီဖိအကျိၣ်န့ၣ် ဟဲကဲထီၣ်တၢ်အခီၣ်ထံးအဆိကတၢၢ်တၢ်ဂ့ၢ်တၢ်ကျိၤဒ်လဲၣ်, အိၣ်ဒီးမ့ၢ်တၢ်န့ၣ် မ့ၢ်တၢ်ပဘၣ်တဲလီၤကျိၣ်အဂ့ၢ်အသး တၢ်ဆၢကတီၢ်ဒ်မံးနံး 10 ဆံမံးနံး တဲကျိၣ်အဂ့ၢ်ကတၢၢ်အသး တကတၢၢ်တဝါဘၣ်. မ့ၢ်ကန့ၣ် ပတဲကျိၣ်ကွဲနီၤ, ကွဲဒီးကျိၣ်, ကျိၣ်န့ၣ် အဝဲ ဖုကတဲဂုာ်သုဒ်နီၤ ကျိၣ်န့ၣ် ပှၤတကိးလၢတခါဘၣ်, ပှၤတကိးလၢတဘ့ၣ်ဘၣ်, ပှၤကိးတဒုကျိၣ်န့ၣ်, အဝဲအိၣ်ဒီးအသးသမူ, အဝဲအသးသမူအိၣ်န့ၣ် အိၣ်လၢတၢ်ဂ့ၢ်မနုၤလဲၣ်, အဝဲ ကျိၣ်န့ၣ် ပှၤစံးဝဲလၢပှၤကညီအသိ အဃိန့ၣ် ကဲထီၣ်ဝဲတဒုတဒုဒ်သိး တဲပြဲၣ်, ဘၣ်ဆၣ်သနာ်က့န့ၣ် အဝဲအိၣ်ဒီးအစိကမီၤလၢပတီၢ်ကျိၣ်န့ၣ်, မ့ၢ်တဲကီးလၢကျိၣ်တဂၤဒီး ကနၣ်ဘူးဒံးကီးဒီး မ့ၢ်ကျိၣ်တဒုဒီး ကနၣ်လီၤပျံၤတဟါ, အဝဲကျိၣ်န့ၣ် ပှၤသူဝဲဒၣ်ကျိၣ်တဒု, ကျိၣ်တဒုလီၤ, အဝဲ တဒုတဒုန့ၣ် အိၣ်ဒီးအမံၤကွ့ၢ်ကွ့ၢ်လီၤ. အမံၤန့ၣ် အဝဲအမံၤအိၣ် ဒ်သိးပှၤကိးလၢ ဂီၤကၠီ, ဂီၤမဲာ်, ဂီၤဘု, ဂီၤလါ, ကျိၣ်လိၤ, အဝဲ အိၣ်ဒီးအမံၤကွ့ၢ်ကွ့ၢ်လီၤ. ကီၢ်ထၢၣ်, အမံၤအိၣ်ခဲလၢာ်လီၤ. အဝဲ တကလုာ်တကလုာ်န့ၣ် အိၣ်ဒီးအက့ၢ်အဂီၤဒီးအပီးအလီ, ကျိၣ်န့ၣ် နပာ်အီၤန့ၣ် နဘၣ်မၤလၢမၤပှဲၤ, နမၤမ့ၢ်လၢမ့ၢ်ပှဲၤန့ၣ် အဝဲနမၤတၢ်အီၣ်ဘၣ်အီဘၣ်, အဝဲအိၣ်ဒီးအစိကမီၤ, တနီၤကျါန့ၣ် ပှၤကိးလၢကျိၣ်ဖိသၣ်ခွါ, ဒီး ဒ်သိးကျိၣ်လၢပှၤပာ်ဝဲလၢပှၤဖိဆံးလံၤဆံး, ကျိၣ်န့ၣ်အဝဲအိၣ်ဒီးအက့ၢ်အဂီၤအပတၢ်ပနီၣ်, ပှၤစံးလၢပှၤကညီအသိးန့ၣ် ပှၤစံးလၢပှၤသံဆူၣ်သံကၠီၤအသိးနာ်က့အိၣ်, ဒီးပှၤစံးဝဲဒၣ်လၢ ပှၤမှံတုာ်ပှၤတီၤ သးပှၢ်ခိၣ်အမဲာ်ပီၣ်အသိးန့ၣ်အိၣ်, ပှၤစံးဝဲတဒ်သိးဝဲ, ဒီးပှၤစံးဝဲဒၣ်လၢ ပတဲတၢ်ဒီးဂ့ၤဒၣ်ဝဲဝါဒၣ်ဒ်သိးလၢ ပှၤပိာ်မုၣ်လၢ အိၣ်ဒီးဟုဒီးသးဒီးမ့ၢ်သံန့ၣ်တဖၣ်န့ၣ် ကျိၣ်တကျါန့ၣ် ဆူၣ်ရၣ်, အဝဲပှၤစံးလၢပှၤသိဒ်န့ၣ်တကျါန့ၣ်ဆူၣ်ရၣ်, နပာ်အီၤန့ၣ် နဘၣ်မၤလၢမၤပှဲၤ, နမ့ၢ်မၤလၢမၤပှဲၤအီၤန့ၣ် နမၤတၢ်အီၣ်ဘၣ်အီဘၣ်ရၣ်ကလီၤ လဲၤထီၣ်လဲၤထီ, နမၤမ့ၢ်တလၢတပှဲၤန့ၣ် နဘၣ်ဆူးဘၣ်ဆါရၣ်, ကျိၣ်တကျါန့ၣ် အဝဲ အိၣ်လၢအတၢ်ပနီၣ်, အဝဲ အတၢ်ပနီၣ်န့ၣ် အိၣ်ဝဲဒၣ်လၢကဆီ သၢဒုဃ့ၢ်ဒၣ်အံၤလီၤတဲာ်သၢဘျဲၣ်အိၣ်တခါ, ဒီးထိၣ်ဖိယူၤပိာ်လီၢ်ခံသၢဘ့ၣ်သၢဘ့ၣ်ဒီးဒံၣ်သၢကထြၢတခါ, ကျိၣ်ဝဲန့ၣ်မ့ၢ်ကျိၣ်လၢခုၣ်ကတၢၢ်လီၤ, ကျိၣ်လၢဂ့ၤကတၢၢ်, န့ၣ်ပှၤကိးလၢ အဒံၣ်ကူကၠီၤလၢ ပှၤကိးလၢအဒံၣ်ကူကၠီၤလၢ, တၢ်လၢအဒံၣ်ကူကၠီၤလၢန့ၣ် ဒံၣ်န့ၣ် ဖုကထြၢသးသၢဘ့ၣ် ဒီးကဆီန့ၣ်သၢဒု, အအံၤလီၤတဲာ်သၢဘျဲၣ်, ပကိးလၢအဒံၣ်ကူကၠီၤလၢ, ဘျီဒီး အသွဲန့ၣ်အိၣ်သၢဘိသၢဘိသၢဘိ, ဒ်န့ၣ်အသိးဒီး ထိၣ်ဖိယူၤပိာ်လီၢ်ခံန့ၣ်သၢဘ့ၣ်သၢဘ့ၣ်သၢဘ့ၣ်, ဒီးညၣ်စ့ၢ်ကီးဃ့ၢ်ပိာ်လီၢ်ခံသၢဘ့ၣ်သၢဘ့ၣ်ခဲလၢာ်လီၤ. အန့ၣ်ကျိၣ်ဝဲန့ၣ် ပှၤကိးလၢ အဒံၣ်ကူကၠီၤလၢ အဃိန့ၣ်ပှၤပာ် ပှၤဖိစၢ်လံၤပြံဂ့ၤ ပှၤကၠိစၢ်လၢဆံးနာ်က့ နပာ်တဘၣ်နီတမံၤဘၣ် ဂ့ၤလီၤ. အခုၣ်ကတၢၢ်လီၤ. ဒီးကျိၣ်ဒ်န့ၣ်တကလုာ်န့ၣ် နပာ်အီၤန့ၣ် နဖံးအီၣ်မၤအီၣ်န့ၣ် တမ့ၢ်လၢအလဲၤထီၣ်လဲၤထီဒိၣ်ဒိၣ်မုၢ်မုၢ်ထဲန့ၣ်ဘၣ်. ဒီးတမ့ၢ်လၢနဝံသံလီၤဒိဘၣ် နပာ်လၢလံဃီန့ၣ် နယူၤဝံကွဲကလၤနပိာ်အီၤ ဒ်န့ၣ်အသိးဒီး နမၤအံၤမၤဃီ နထီၣ်အံၤထီၣ်ဃီထီၣ်နပိာ်အီၤ အဂ့ၤလီၤကျိၣ်ကျါန့ၣ်ခုၣ်. မ့မ့ၢ်လၢကျိၣ်လၢအဝဲ အကဆီ အိၣ်ခံဒုအိၣ်တခါ အဒံၣ်အိၣ်ခံကထြၢအိၣ်တခါ, ဒီးအမုၢ်ယဲၢ်န့ၣ် ဒ်သိးလၢပတဲအကျိၣ်လၢအက့ၤကူဂီၤလၢန့ၣ် အမုၢ်ယဲၢ်န့ၣ်အိၣ် 12 ဘိ, အတိၢ်ဂီၤစု ပှၤကိးလၢတိၢ်ဂီၤစု အိၣ် 12 ဘိ, ဒီးဒ်သိးကျိၣ်လၢအဒံၣ်အိၣ်တဘ့ၣ်ကၠီအိၣ်တထြၢန့ၣ် အဝဲအါတက့ၢ်လၢ အတိၢ်ဂီၤစုန့ၣ်အိၣ်ဃိးဘိ ဒီးကျိၣ်သ့ၣ်တဖၣ်န့ၣ် အဝဲ ပတဲဒ်လဲၣ်န့ၣ် အါတက့ၢ်လၢပှၤတဲလၢအဆဲးတၢ်သံ, ပှၤကိးလၢကျိာ်အဆဲးတၢ်သံန့ၣ် ကျိာ်န့ၣ် ပှၤစူၢ်အခံကပၤ အတကွံတပၤ တဆှီတပၤ, မ့မ့ၢ်ပှၤပိာ်ပှၤသူအီၤလၢ ပှၤပိာ်လၢတၢ်သံန့ၣ် ပှၤစူၢ်ဝဲလၢအတကွံတပၤ, ကဆီက့ၤအိၣ်လၢတၢ်ဖီလာ်တပၤ, အကၠီက့ၤအိၣ်လၢတၢ်ဖီလာ်တပၤ, မ့မ့ၢ်အကဆှီန့ၣ် အကၠီန့ၣ်အိၣ်လၢတၢ်ဖီခိၣ်တပၤ, ကျိာ်လၢပှၤကိးလၢအဆဲးတၢ်သံသ့ၣ်တဖၣ်န့ၣ် နစူၢ်လၢတကွံနပိာ်သိးဖှံရၣ် မုၢ်ရၣ် ဆီၣ်ဆၢကိးကပလံၤပလံၤ အကျိာ်သ့ၣ်တဖၣ်န့ၣ် နမ့ၢ်ပာ်နဘၣ်မၤလၢမၤပှဲၤမုၢ်မုၢ်နီၢ်နီၢ်, နတမၤလၢမၤပှဲၤ ယၤခီယၤခီတၢ်သံလီၤ, ယၤခီယၤခီတၢ်သံလီၤ, လၢဒူလၢသဝီန့ၣ်, အဒ်န့ၣ်အသိးန့ၣ် ကျိာ်ဝဲမ့ၢ်န့ၣ် အဝဲမ့ၢ်ကျိာ်တကလုာ်လၢ ပှၤတဲဝဲဒၣ်ဆဲးတၢ်သံ, ဒီးကျိာ်တနီၤအကျါန့ၣ်န့ၣ် အဒံးကူကၠီၤလၢနာ်က့ အဆဲးတၢ်သံအိၣ်ပူၤဒူပူၤဒူက့ၤ, ကျိာ်လၢအဆဲးတၢ်သံန့ၣ် နစူၢ်လၢတကွံဘၣ်နပိာ်သိးဖှံ သိးမုၢ်, နစူၢ်လၢကဆှီသိးဃၢ သိးတမံၤ, အကလုာ်တမံၤ, မ့မ့ၢ်လၢအဆဲးတၢ်တ့တၢ်ဖျီ အဆဲးတၢ်ယုၢ်တၢ်ကွဲ အဆဲးမုၢ်ဆဲးပှဲၤကျါန့ၣ် အဝဲနစူၢ်လၢကဆှီဘၣ်နပိာ်သိးဖှံရၣ် ပှၤပိာ်နကီၢ်လၢဖီဖှဲန့ၣ် နသိးတၢ်ဖှံဘၣ်လၢတၢ်မံညီကီၢ်လၢကျိၤခံကျိၤလီၤ. အဝဲဒၣ်နတဲစၢ်ဝဲလၢ ကျိာ်န့ၣ် ပှၤပိာ်အီၤလၢတၢ်ဆၢကတီၢ်ဒ်လဲၣ်. မူခိၣ်ဒ်သိးကွဲန့ၣ် ပှၤလဲၤထိၣ်ခုထိၣ်ဘုထိၣ်တၢ်ဒုးတၢ်လၢကျိာ်ဟီမး. မ့မ့ၢ်ကျိာ်န့ၣ် ပှၤသူဝဲဒၣ် နီၣ်ဂံၢ် 1 န့ၣ် ပှၤဘှါဟံၣ်ဘီဃီ ပှၤဘီလီၤဟံၣ်တပူၤ ဒီးပှၤ ဒ်လီၤကၠိလီၤ, ပှၤသူဝဲနီၣ်ဂံၢ် 1, ပှၤပိာ်ဝဲတဒ်သိးစ့ၢ်ကီးဘၣ်. အဝဲပှၤကူၣ်နၤဂ့ၤ ပိာ်ဝဲသိးတဒ်သိးတၢ်တ့တၢ်ဖျီဘၣ်. မ့မ့ၢ်တၢ်တ့တၢ်ဖျီန့ၣ် ပှၤပိာ်ဝဲတမံၤ, ပိာ်ဝဲတဒ်သိးဘၣ်. လၢညါန့ၣ် ယဝဲၢ်သိၣ်လိညါ ယပိာ်သ့ တဘျုးမျိုးက့ၤ ဘၣ်ဃးကျိာ်, ကျိာ်လၢပှၤပိာ်ဝဲဒၣ်လၢဒ်သိး တလိၣ်ခိချီဟဲထီၣ်, အန့ၣ် တမ့ၢ်လၢဖီသူဖီဝါဆၢကတီၢ် ဒ်သိး ပှၤဟဲတလိၣ် မုၣ်ဖိမုၣ်ဖိခွါန့ၣ်, သံဘီန့ၣ် ပှၤဖီဝါထါနာ်က့ အါပှၤသူဝဲထါသရီလံ, ပှၤသူဝဲ တသူဝဲထါဖီဝါဘၣ်, သူဝဲဒၣ်ထါသရီလံ, အဘျီပိာ်ကျိာ်န့ၣ် ပိာ်ဝဲဒၣ်လၢ နတဲပၠးန့ၢ်ပှၤထါသရီလံတဖျၢၣ်ဝဲ ထါသရီလံဝဲဒၣ် အဝဲ သရီလံဝဲဒၣ် အဝဲ သရီလံကလဲၤဖးထီ ထါသရီလံအါ ပှၤသူဝဲထါဒီယူၢ်ဖးထီဒီး ထါသရီလံ, အဝဲဘၣ်ဃးလၢထါမုၢ်ထါပှၢ် ထါသရီလံန့ၣ်, ဒ်သိးပှၤထါသရီလံ ပှၤသူဝဲဒၣ်ဒ်သိးပှၤကိးလီၤဃဲထံပကၠီ, ပှၤဘှ့ၣ်လီၤဘုချံချံ, ဒီးတခီလၢပှၤသူဝဲဒၣ်လၢပှၤထီၣ်တလိၣ်ခိချီ, အဝဲန့ၣ် ပှၤသူဝဲထါသရီလံ မုၢ်ဖးဖံဖုလၢပျၢၤန့ၣ်, အဝဲဒ်သိးတခီဒီး ပှၤကိးလီၤဃဲထံန့ၣ် ပှၤကိးလီၤဃဲထံန့ၣ် ထါသရီလံ, ပှၤကိးလီၤတဘံဃာ် ဒ်သိးပှၤထိၣ်လီၤခုဘှဲၣ်လီၤခုဝံၤဘၣ်န့ၣ် ပှၤက့ၤအီသံးပှၤဒ်လီၤဘီလီၤဘီန့ၣ် ပှၤသူၣ်က့သးပှၢ်န့ၣ် ကိးလီၤဃဲထံပကၠီ, တဝဲထိၣ်ဘံဃာ်ဟဲလီၤဟဲလီၤ ဟဲလီၤဒီးဃဲဒီးပကၠီ လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး အဝဲသူဝဲဒၣ်ထါသရီလံ, ထါသရီလံကဲဝဲအုၣ်ဝဲမး အုၣ်ဝဲတဒ်သိး တၢ်လၢထါန့ၣ်ပှၤအုၣ်ဝဲတဘျုး မ့ၢ်တဲန့ၣ် ဘၣ်ဃးလၢထါဂ့ၢ်ကျိၤန့ၣ် ပကတဲလၢလီၢ်ခံတဝီဒီး ခဲအံၤတပကတဲဘၣ်လၢ ပှၤတီၢ် ပှၤဒိ ပှၤတီၢ်ဝဲဒၣ်ကျိာ်, ခီဖျိယထံၣ်ဝဲဒၣ်လၢဒ်သိးပှၤလဲၤထီၣ်တၢ်အိၣ်ဖှိၣ် ဘျီဒီးယထံၣ်ပှၤဒိကျိာ်တနီၤက့ၤ န့ၣ် ပှၤသူဝဲပှဲၤကလုာ်လဲၣ်ကျိာ် ကျိာ်န့ၣ် ပှၤမ့ၢ်ဒိလၢတၢ်ဖျီလၢ စ့ၢ်ကီးဖီဝါဟဲတုၤ လဲၤထီၣ်တရိဘျီန့ၣ် အဝဲပိာ်ဝဲတမျိုး, ဒီးပှၤဒ့ဖီကူစ့ၢ်ကီးသိးတမျိုး, ပှၤထံဆၢဆံသိးတမျိုး, ပှၤဒိမိၢ်န့ၣ်သိးတမျိုးတဒ်သိး, မ့မ့ၢ်ဒ်သိး ပှၤသူဝဲဒၣ်လၢဒ်သိးလၢဖီဝါလဲၤလၢကျဲအခါန့ၣ်သိးတမျိုး, ဒီးတူဒီးကွဲၤ ဒီးဆၢဆံမူခိၣ်န့ၣ် ပှၤဒိဝဲသိးတမျိုး, အဘျီဒီးဒ်သိးလၢတၢ်ယုၢ်တၢ်ကွဲ ပှၤယုၢ်ဝံကွဲကလးန့ၣ် ပှၤပိာ်ဝဲန့ၣ် သိးတမျိုးသိးတဒ်သိးဘၣ်. ဒီး ပှၤသူဝဲလၢတၢ်တ့တၢ်ဖျီန့ၣ် ပှၤပိာ်ဝဲတမျိုးသိးတဒ်သိးဘၣ်. ပှၤပိာ်ဝဲန့ၣ် ပှၤပဒဲးဝဲတၢ်ပှၤပိာ်ဝဲဒီးပှၤပဒဲးကွံာ်, နာ်က့န့ၣ် အဝဲ သိးတဒ်သိးမ့ၢ်ဖဲပပိာ်ပျးနီၤ, ပပိာ်ပျးနီၤ ယပိာ်သ့တဘျုးမျိုးညါအကျိၤန့ၣ် ဒ်သိးတၢ်တ့တၢ်ဖျီ ပှၤပိာ်ဝဲဒ်လဲၣ်, တၢ်ယုၢ်ဝံကွဲကလး ပှၤပိာ်ဝဲဒ်လဲၣ်, ဘျီဒီး ပှၤထီၣ်တလိၣ် ပှၤန့ၣ် ပှၤဃိအီၣ်ထီၣ်ဆီန့ၣ် ခီပညီပှၤထီၣ်ကလိာ်န့ၣ် တုၤလၢပှၤကျဲလီၤတံၢ်လီၤဆဲး ပှၤဃိအီၣ်ထီၣ်ဃိအီၣ်ဆီန့ၣ် အဝဲပှၤပိာ်ဝဲသိးဒ်လဲၣ်, ပှၤသူဝဲဒၣ်တၢ်ဆၢကတီၢ်သ့ၣ်တဖၣ်ဒ်သိး ပှၤပိာ်ဝဲန့ၣ် ပှၤလၢအကနၣ်ဒီးနၢ်ဟူညီနုၢ်ဝဲသ့ၣ်တဖၣ်န့ၣ် ကျိာ်သိးဝဲဒ်န့ၣ် ဘၣ်မ့ၢ် ကဲထီၣ်လံ, ကဲထီၣ်လံဧါ. ကျိၤသီၣ်ဝဲအံၤန့ၣ်န့ၣ် ကဘၣ်မ့ၢ်ဝဲဒၣ် ပှၤယံၤဝံကွဲကလၤ ပှၤပိာ်ကျိၤ သ့ၣ်ညါဝဲမး, မိၢ်ပၢ်ဖံဖုလၢပျၢၤန့ၣ် သ့ၣ်ညါဝဲ ကနၣ်လီၤလၢကျိၤသီၣ်န့ၣ် ဟဲက့ၤလၢဟံၣ်ဆဲးခိၣ်န့ၣ် ကျိၤသီၣ်န့ၣ် ကနၢ်ဟူဝဲအတၢ်သီၣ်န့ၣ် နၢ်ပၢၢ်ဝဲလီၤ. တၢ်ဝဲန့ၣ် ပှၤယံၤဝံကွဲကလၤကျိၤလီၤန့ၣ် သ့ၣ်ညါဝဲ, ဒ်သိးသ့ၣ်ညါညီနုၢ်ဝဲ, ဒီးမ့မ့ၢ်ဒ်သိးပှၤထီၣ်ကလိၤန့ၣ် ပှၤမ့ၢ်နၢ်ဟူကၠိလၢ တၢ်ကျိၤန့ၣ်ပိာ်ဟူဖးယံၤယံၤမး, ပှၤမ့ၢ်နၢ်ဟူကၠိဝဲသီၣ်န့ၣ် ကျိၤသီၣ်ခါဒီး ပှၤဟဲထီၣ်ကလိၤတခါခါလံ, တဂၤဂၤလံ လၢသဝီ တၢ်ဖးတံၢ်ဂၤန့ၣ်ဒီး အဖိမုၣ်ဒီး ပှၤဟဲကလိၤလံ တဟါညါအံၤ ဒ်န့ၣ်အသိးန့ၣ်ဒီး အဝဲမ့ၢ်စ့ၢ်ကီး ပှၤသူဝဲလၢတၢ်ဆၢကတီၢ်တခါလၢ ပှၤကိးဂၤဒဲးသ့ၣ်ညါထွဲမး, ကျိၤမ့ၢ်သီၣ်ဝဲဒ်န့ၣ်န့ၣ် မ့ၢ်ဝဲကန့ၣ်, ဒ်သိးလၢညါ ပှၤထုးဒၢလွဲ လၢညါကၠိလၢစံၣ်ဒ်န့ၣ် မ့ၢ်သိးပှၤသိၣ်လိဝဲပှၤထုးဒၢလွဲ, ပှၤသိၣ်လိထုးဒၢလွဲန့ၣ် သိၣ်လိလၢညါ သိၣ်လိသၢမျိုး, အခီပညီ တၢ်သံအဒၢလွဲတမျိုး, တၢ်အိၣ်ဖှိၣ်အဒၢလွဲတမျိုး, ပှၤလဲၤဘါယွၤဒၢလွဲတမျိုး, ဒီနံၤတခိၣ်နၢ် ဒၢလွဲပသီၣ်ဒီနံၤ အဒိထး အဒိဝဲလၢထး စံၣ်ဒ့အထး, သီၣ်ဖှံမးစံၣ်ဒ့အထးန့ၣ်, ဒိဒီနံၤယဆိကမိၣ်မၤဘျဲၣ်မၤဟါခီဆဲက့ၤ, ဆဲက့ၤဘျီကကး, ကကးကပုာ်လဲၤသီၣ်ကၠိမဆါဂီၤ, ပှၤဒိဒီနံၤဒၢလွဲမၤမနီၣ်, တဲဝဲဒၣ်မ့ၢ်သိးပှၤသိၣ်လိဝဲဒၣ် အတၢ်ဝဲကဲသရၣ်ကၠိခိၣ်, အတၢ်သိၣ်လိဝဲပှၤဒိထး, မ့တမ့ၢ်မုၢ်အခီပှၤကၠိဖိလဲၤဒိထးဒိဝဲတဘၣ်, ဒိဝဲတဘျီ, လဲၤဒိဝဲတဂၤသီၣ်တမျိုး, တနီၤဒိဝဲသီၣ်ဂၤတၢ်အိၣ်ဖှိၣ်အထး, တနီၤဒိဝဲသီၣ်ဂၤလၢတၢ်သံအဒၢလွဲ, ကန့ၣ်, အဃိန့ၣ်သိၣ်လိဝဲတဲဝဲ, ဒ်သိး သုမ့ၢ်ဟဲဒိထးကိးဂၤဒဲးန့ၣ်, နဘၣ်ဒိအီၤလၢပှၤထီၣ်ကၠိန့ၣ် နဘၣ်ဒိဒ်အံၤ, တၢ်သိၣ်လိ, ပှၤထီၣ်ကၠိန့ၣ် ဘၣ်ဒိအီၤဒ်အံၤ, ဘၣ်တၢ်အိၣ်ဖှိၣ်န့ၣ် ပှၤဒိဝဲဒ်အံၤ, တၢ်သံန့ၣ် ပှၤဒိဝဲဒ်အံၤ, ဒ်န့ၣ်အသိးန့ၣ်ဒီး, မ့မ့ၢ်လၢတၢ်သံအီၤန့ၣ် ပှၤဒိဝဲတခီပၤလီၤ. ပှၤဒိဝဲတခီပၤန့ၣ်, အဘၢၣ်စၢၤအိၣ်, အဘၢၣ်စၢၤအိၣ်ထီမး, တ့, ဒ်သိးသီၣ်ကတၢၢ်, တ့, ဒ်န့ၣ်, မ့မ့ၢ်လၢတၢ်အိၣ်ဖှိၣ်န့ၣ် တခီပၤကလီၤ, ဘၣ်ဆၣ်နာ်က့ဝဲ တ့, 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 တပယူာ်ဃီဒ်န့ၣ်, န့ၣ်, မ့မ့ၢ်ဒ်သိးလၢ လၢဘူၣ်ထီၣ်ဘါယွၤ ခီန့ၣ် ပှၤဒိခံထံၣ်ခံထံၣ်, တ့တ့, တ့တ့, န့ၣ်, အဃိန့ၣ် ဒ်သိး ပှၤထုးဒၢလွဲန့ၣ် အတၢ်မၤလိက့ၤ နထုးနါကၠိ ပဟဲထီၣ်အိၣ်ဖှိၣ်သ့ဝံၤလီၤ. တၢ်ကိးမံၤဒဲးအိၣ်ဒီးတၢ်ခူသူၣ်, တၢ်ကိးမံၤဒဲးအိၣ်ဒီးတၢ်မၤလိ, တၢ်ကိးမံၤဒဲးအိၣ်ဒီးက့ၢ်ဂီၤအလုၢ်အလၢ်ဒီးကျဲကပူၤဒၣ်ဝဲ, အဃိန့ၣ်ကျိာ်နာ်က့ဒ်န့ၣ်, ပှၤပိာ်လၢညါန့ၣ်ဒ်န့ၣ်လီၤ. ကွဲးနာ်က့ဒ်န့ၣ်, ဒ်န့ၣ်အသိးန့ၣ်ဒီး ပဝဲလၢမ့ၢ်ကညီဖိန့ၣ် တၢ်ထုကဖၣ် ပကဃုသ့ၣ်ညါက့ၤမး ပဖိပလံၤပှၤသူၣ်ဘီၣ်သးစၢ်န့ၣ် တၢ်ခဲလၢာ်န့ၣ် ပတၢ်လီၤစၢၤထီၣ်လီၤသွဲၣ်န့ၣ်မ့ၢ်ပတၢ်မၤသး, ပပာ်ဖျါထီၣ်က့ၤမ့ၢ်တဘၣ် ပဃဲက့ၤမ့ၢ်တဘၣ်န့ၣ် အဝဲကဲဝဲဒၣ်တၢ်ပာ်ပနီၣ်ပှၤလၢပှၤတကလုာ်လီၤတံၢ်လီၤဆဲးတသ့ဘၣ်. ဒ်ပမ့ၢ်ပှၤတကလုာ်န့ၣ် ပဘၣ်အိၣ်ဒီးပက့ၢ်ပဂီၤဒၣ်ဝဲလၢ ပတၢ်ဖံးတၢ်မၤ, ပတၢ်ဆဲးတၢ်လၤ, ပလုၢ်ပလၢ် ပထူသနူ လၢပတ့ဖိဖျီလံၤ, ဒီးလၢပကူၣ်လီၤမုၢ်မၤလီၤဝဲ, ပထိၣ်ဟံၣ်သီဃီသီ, အဝဲန့ၣ်န့ၣ် မိၢ်ပၢ်ဖံဖုလၢပျၢၤသူအလုၢ်အလၢ်ဒ်လဲၣ်, ဒ်ပမ့ၢ်ပှၤတကလုာ်ပဘၣ်တဲဖျါထီၣ်က့ၤ, ပကဘၣ်သ့ၣ်ညါက့ၤကိးဂၤဒဲးလီၤ တၢ်မ့ၢ်တၢ်တီန့ၣ်, န့ၣ်ဒီးပှၤမ့ၢ်စံးကွၢ် ပှၤကညီအလုၢ်အလၢ်ထူသနူဒ်လဲၣ်, ပတဲထီၣ်တခါတခါတခါ, ဒ်သိး တၢ်ကယၢကယဲခဲအံၤ ပှၤမၤမၤတနီၤန့ၣ်သိး နီၣ်ဂံၢ်ဆဲးလၢ် ကၠီဂံၢ်ဆဲးလၢ်, ပှၤမၤဝဲခိၣ်ကျီနၢ်ဒံထံဖုၣ်န့ၣ် ပှၤဘၣ်တဲဃုာ်အဂ့ၢ်အကျိၤမး, တၢ်ခါန့ၣ် မိၢ်ပၢ်ဖံဖုသူဝဲလၢပျၢၤန့ၣ် သူဝဲလၢကျိၤကျဲဒ်လဲၣ် ပဘၣ်ရှင်းပြဒီးအဂ့ၢ်အကျဲၤ, ခိၣ်ကျီနၢ်ဒံ ဖဲဘံဖဲသိ ပဘၣ်ရှင်းပြအီၤတခါတခါ ဒီးတၢ်ကူတၢ်ကၤစ့ၢ်ကီး ပဘၣ်ရှင်းပြပဖိပလံၤတခါတခါနီၤ, ဒ်ပမ့ၢ်ပှၤတကလုာ်န့ၣ် တၢ်ကူတၢ်ကၤန့ၣ် ဟဲကဲထီၣ်ဒ်လဲၣ်, တကလုာ်တကလုာ်ပှၤသူဝဲဒ်လဲၣ်, ပှၤပိာ်မုၣ် မုၣ်ကနီၤကူကၤဒ်လဲၣ်, မုၣ်ပှၢ်ကူကၤဒ်လဲၣ်, ဖုပှၢ်ကူကၤဒ်လဲၣ်, ဖိသၣ်ခွါကူကၤဒ်လဲၣ်, ပဘၣ်တဲပျးကိးခါကိးခါမး, ဘျီန့ၣ် ယအဲၣ်ဒိးတဲကျိာ်အဂ့ၢ်န့ၣ် ဘၣ်ဃးလၢပှၤကၢကျိာ် ပှၤကၢကျိာ်န့ၣ် ယဖးဘၣ်အဂ့ၢ်န့ၣ် ပှၤကၢဝဲ ယဖးဘၣ်ခံတီၤ, တၢတတီၤန့ၣ် ကိးလၢထံဘီကလာ်, ဒီးခံတီၤတတီၤန့ၣ်လၢ မုၢ်ယူၤခံ, မုၢ်ယူၤခံ, ခိၣ်ဝၣ်ခံ, ပှၤကၢဒၣ် ဒ်န့ၣ်အသိးန့ၣ်ဒီး ပှၤကၢကျိာ်န့ၣ် အဆိကတၢၢ်န့ၣ် အိၣ်ဝဲဒၣ်လၢ အဝဲ ယူၢ်ကွၢ်, ယူၢ်ဖိကွၢ်ဖိ, တဲဝဲဒၣ်န့ၣ် ပှၤကၢကျိာ်န့ၣ် အဝဲကိးလၢယူၢ်ဖိကွၢ်ဖိ, ဒီးကျိာ်လၢပှၤမၤန့ၢ်အီၤဆိကတၢၢ်တဒုန့ၣ် အဝဲမ့ၢ်ဝဲ ဖုမီၤတီၢ် မၤန့ၢ်ဝဲဖုထီၣ်နၢ်တရဲၣ်န့ၣ်, တၢ်လၢဖုထီၣ်နၢ်တရဲၣ်န့ၣ်မ့ၢ်တၢ်အုၣ်, တၢ်လၢကျိာ်န့ၣ် အခီၣ်ထံးပှၤကညီတကၢၢ်ဘၣ်, တဲဝဲတၢ်အုၣ်ကၢၢ်ဝဲဒၣ်, တၢ်အုၣ်ကိးလၢဖုထီၣ်နၢ်တရဲၣ်အဖှဲးန့ၣ် ပှၤကညီမၤန့ၢ်အဆိကတၢၢ်, အဃိန့ၣ် ကဲထီၣ်ဝဲဒၣ်ပှၤကညီတၢ်ပနီၣ်တခါ, ပှၤဂၤတမၤန့ၢ်ဘၣ်, ပှၤမၤန့ၢ်ဆိကတၢၢ်တၢ်အုၣ်န့ၣ်, လၢခံန့ၣ် အဝဲကျိာ်န့ၣ်န့ၣ် ပှၤမၤအါထီၣ်က့ၤဝဲန့ၣ် ပှၤကၢဝဲကျဲဒ်လဲၣ်န့ၣ် ပှၤကၢဝဲလၢဟီၣ်ခိၣ်လီၤတဲာ်န့ၣ်, ပှၤကၢဝဲဒၣ်လၢဟီၣ်ခိၣ်န့ၣ် ဟီၣ်ခိၣ်န့ၣ် ပှၤဟံးန့ၢ်ဟီၣ်ခိၣ်လၢအဂ့ၤ, ဘျီဟီၣ်ခိၣ်န့ၣ်တချုးပှၤကၢကျိာ်န့ၣ်ဘျီန့ၣ် ပှၤမၤန့ၢ်ဝဲဒၣ် ကၢဝဲန့ၣ်ခံခါလီၤ, မဲာ်တဲးလဲးအံၤ မ့တမ့ၢ်ကသ့ၣ်အံၤ, ကုၢ်အူဝဲဒၣ် ကုၢ်အူဝဲဒၣ်မဲာ်တဲးလဲးအံၤဒီး မ့တမ့ၢ်ကသ့ၣ်အံၤဘျီန့ၣ် ဃါဃုာ်ဝဲဒၣ်ဒီးဟီၣ်ခိၣ်န့ၣ် တိၢ်ဝဲဒၣ်, တိၢ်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 တုၤလၢအတၢ်ဃါဃုာ်လီၤတၢ် ကၠၢ်ကၠၢ်နးနးဘျီ ယွံကွၢ်ဒ်သိး ကဲထီၣ်ဒီးကဲကွဲးနၤဒ်သိး ခဲအံၤ ပှၤတ့ဟီၣ်ခိၣ်ပှၤကၢဒီးတ့ဒီးတၢ်ဂီၤဖိ ကပုာ်လုာ်န့ၣ်ဘျီန့ၣ် ကၠၢ်နးလီၤ, ဘျီန့ၣ် အဝဲလဲၤဃီန့ၢ်ဝဲသ့ၣ်ဖူတဂၤဒၣ်န့ၣ်, သ့ၣ်ဖူန့ၣ် အခီပညီန့ၣ် သးဃီကျိာ်န့ၣ် ပဖံးလဲၣ်, ကျိာ်န့ၣ် ပှၤသူဝဲလၢဖံး တဖံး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 န့ၣ် နွံဖံးဧိၤ, ယဲၢ်ဖံးဧိၤ, ဃိးဖံးဧိၤ, အိၣ်တဘျုးမျိုးကျိာ်န့ၣ် အဒိၣ်အဆံး, အဘျီဒီးကၢဘၢဝဲဒၣ် ဃီဝဲဒၣ် ကွၢ်လၢနသးလီပိာ်စၢ်န့ၣ် နဃီသ့ၣ်ထီကျီ သ့ၣ်ဖူတဒါ, ဘျီဒီးကၢဘၢဝဲဒၣ် ကၢဘၢတၢ်ဝဲန့ၣ်ဝံၤဘျီန့ၣ် အဝဲ တ့လီၤဝဲဒၣ် တၢ်ဂီၤတၢ်ဖီၣ်, တ့လီၤဝဲတၢ်ဂီၤတၢ်ဖီၣ်ဝံၤ, တ့လီၤတၢ်ဂီၤတၢ်ဖီၣ်ဝံၤဘျီန့ၣ် ဟီၣ်ခိၣ်ဝဲတုၤလၢဃ့ထီၣ်ဘၣ် ဃ့ထီၣ်ဘၣ်တၢ်ဂီၤနာ်က့ကဲထီၣ် အိၣ်ဃ့ထီၣ်ဒ်န့ၣ်လီၤ. အိၣ်ဃ့ထီၣ်ဒ်န့ၣ်ဝံၤဘၣ် ပာ်တုၤလၢအဃိကၠၢ်ကၠၢ်နးနးဘၣ်ဒီး ကုၢ်ဝဲဒၣ် ဒ်သိးပှၤကုၢ်အိၣ်ခဲ, ပယီၤကုၢ်အိၣ်ခဲ, ပှၤကညီအမၤဟံၣ်လၢဟီၣ်ခိၣ်ကုၢ်ဃိ ဒ်သိးပှၤကၢပၢၤ မၤကုၢ်, ကုၢ်ဝဲဘျီန့ၣ် သ့ၣ်ဖူဒါန့ၣ်အူသံက့ၤ ဟီၣ်ခိၣ်ဂၤတၢ်တအူသံဘၣ်, သ့ၣ်ဖူဒါန့ၣ်အူသံ, အူသံဘျီဒီး အဝဲအိၣ်တီၢ်ဝဲဒၣ်လၢ ကျိာ် ဟီၣ်ခိၣ်ခါန့ၣ် ဒ်သိးကျိာ်ဒုး, ပှၤကိးတဒုတဒုကျိာ် ပှၤကိးလၢတဒုန့ၣ်, အဘျီန့ၣ် အဝဲမၤန့ၢ်ဝဲဒၣ်အလီၢ်ကျဲကၠၢ်ကၠၢ်နးနး, အဘျီန့ၣ် ကုၢ်ဝဲဒၣ်ဝံၤဘျီန့ၣ် မ့ၢ်စူၢ်နာ်က့လၢထံတလီၤပှဲၤလၢၤ, တုၤလၢကုၢ်ခိဝဲဝံၤလီၤ, မ့ၢ်စူၢ်လၢထံနာ်က့ တကျးသံလၢၤ, တုၤသံလၢၤ, တုၤသံဘၣ်ဆၣ်နာ်က့န့ၣ် ဖဲပှၤကုၢ်ဝံၤန့ၣ် ဒ်သိးကပၢၤန့ၣ် ပှၤဃိအဝံၤဘၣ် နကဖှဲးကွၢ်သိး က့ဃ့က့ဃ့သိးထးမျိုးလီၤ. ဘၣ်ဆၣ်ဒီးအဝဲန့ၣ် ကုၢ်အီၤန့ၣ် ပှၤစူၢ်ဝဲမး, ပှၤစူၢ်ဝဲဒၣ်လၢ တိၢ်လၢထးအထံ, ဒီးဒ်သိး တနီၤအကျါန့ၣ် အဝဲဒ်သိးသိးကမုာ်အဂီၢ်န့ၣ် ပှၤစူၢ်ဝဲန့ၣ် ဒိးသန့ၤလၢပှၤမၤတၢ်ဖိန့ၣ် အယီဝဲဒၣ်တိၢ်ထံထးထံ ဒီး ဖူထံစ့ထံလွဲထံမၤဝဲခဲလၢာ်, ဝံၤပှ့ၤဝဲဒၣ် ပှ့ၤဒ်သိးလၢ ပမ့ၢ်လဲၤပိာ်တၢ် ညါညါကလဲၤပိာ်အတီန့ၣ် ပှၤဝံၤပှ့ၤဝဲစ့ညါ, မ့တမ့ၢ်ပှၤဝံၤပှ့ၤတိၢ်ဘီဘီပှ့ၤ ကဲထီၣ်အထံဒ်သိးပှၤဝံၤပှ့ၤ, ဘျီဒီး ကျိာ်ဒုန့ၣ် အဝဲ ဖှူဝဲဒၣ်လၢပှၤကညီအသိ, ဖှူလၢပှၤကညီအသိန့ၣ် အဝဲကုၢ်ဂီၤဘၣ်န့ၣ် စူၢ်လီၤဝဲဒၣ်, လၢစူၢ်လီၤဆူဝံၤတထံၣ်ဃီန့ၣ် တိၢ်ထံထးထံန့ၣ် စှ့ၤလၢဟီၣ်ခိၣ်ချါန့ၣ်အညၣ်ကျါန့ၣ်, စှ့ၤလၢအညၣ်ကျါဘျီဒီး အဝဲ နထုးထီၣ်က့ၤဝဲန့ၣ် နပာ်ဘၣ်နပိာ်သိးမှံမှံလီၤ, သိးဒၣ် သိးဒိၣ် သိးဒၣ်ဆံး ဒိၣ်ဒိၣ် ဒိၣ်ဒိၣ်သိးန့ၣ်, အဃိန့ၣ် ပှၤစူၢ်ဝဲဒၣ် လၢတိၢ်ထံထးထံ ဖူထံစ့ထံ ပှၤယီဝဲဒၣ် ပှၤစူၢ်ဝဲဒၣ်, ဘျီန့ၣ် ပှၤဖှူဝဲဒၣ်လၢပှၤကညီအသိ အဃိန့ၣ် ဒ်န့ၣ်အသိးန့ၣ်ဒီး ဒ်သိးကျိာ်လၢ အဝဲအကၠိဆူၣ်မီၤဆူၣ်တဖၣ်န့ၣ် ပှၤပာ်န့ၣ် နဘၣ်ပာ်လၢပာ်ပှဲၤအီၤဒီး ပှၤကိးလၢလိၣ် ယွဲၢ် အဘျီ စၢၤစှံ မိၢ်ဖိ ဒီးအပဒဲး ဒီးအပျံၤ နဘၣ်ပာ်လၢအပူၤခဲလၢာ်, အဝဲန့ၣ်ကျိာ်လၢအဆူၣ်လၢပှၤမၤစံးပှၤယ့ကျါန့ၣ် နဘၣ်ထံၣ်အီၤမ့ၢ်န့ၣ် နထံၣ်အီၤမ့ၢ်န့ၣ် နမၤစံးပှၤယ့အီၣ်ဘၣ်ဘၣ်ထီၣ်ရၣ်, ဒီး နထံၣ်အီၤမ့ၢ်တနံၤန့ၣ် နဖိဃီဖိဆိက့ဆါဘီဆူၣ်ရၣ်, အဝဲ နမၤမ့ၢ်တပှဲၤ, ဒီးဒ်အဝဲ နဘၣ်ရဲၣ်ထီၣ်အသး, ဒီး မ့မ့ၢ်တနံၤတဘျီ တနံၤတဘျီ မၤကိးမုၢ်နံၤလီၤ. အဝဲဒ်သိးပာ်ပနီၣ်ဝဲ ဒ်သိးပှၤမၤနုာ်ပျဲၢ်ဖိသး, အဝဲကျိာ်လၢပှၤပာ်လၢစံးဘှါယဲန့ၣ် ပှၤမၤလၢမၤပှဲၤတၢ်န့ၣ်, အဘျီ တၢ်လၢပှၤမၤလၢမၤပှဲၤအခါန့ၣ် အဝဲပှၤရဲၣ်ထီၣ်န့ၣ် ပှၤပဲဘၢအီၤဒီးပှၤကညီအကူအကၤကၠၢ်ကၠၢ်နးနး, ပှၤကယီကယဲဝဲမုၢ်မုၢ် ဝံပှၤရဲၣ်ထီၣ်ဝံဘီမး အဝဲပှၤဂၤပိာ်သ့, ပှၤတရဲၣ်ထီၣ်ဒံးအခါန့ၣ် တၢ်လၢအကစၢ်လၢပာ်ဝဲတဂၤန့ၣ် အဝဲ ရဲၣ်ထီၣ်ဝဲသး, ရဲၣ်ထီၣ်ဝဲသးသၢဘျီ, ထံကဖၣ်ထံကဖၣ်ထံဘၣ်န့ၣ် ရဲၣ်ထီၣ်ဝဲသးရူ မ့ၢ်က့ၤဒိးလီၤဃာ်အဖီလာ်ထံန့ၣ်လီၤ. တနီၤရဲၣ်ထီၣ်လၢသံ, တနီၤနီၤရဲၣ်ထီၣ်လၢထံလီၤ. ဘၣ်ရဲၣ်ထီၣ်သၢထံ ဘၣ်ပိာ်ဝဲ ပိာ်ကျိၤန့ၣ် အဝဲ ပိာ်ဝဲတၢ်န့ၣ် တပိာ်ဝဲလိၤလိၤအခၢၣ်သးဘၣ်. အဝဲပိာ်ဝဲလၢဃၢၤ, ပိာ်ဝဲဒၣ်လၢအတူၢ်ဂီၤစုဒီးဒ့ၣ်, ပိာ်ဝဲဒၣ် လဲၤဝဲဒၣ် တူၢ်ဂီၤစုန့ၣ်အိၣ်လွံၢ်ပၤ, လွံၢ်ပၤန့ၣ်ပိာ်ဝဲဒၣ် ကဲဝဲထီၣ်မုၢ်ထီၣ်မုၢ်နုာ် ကလံၤထံးကလံၤကၠီၣ်, ပိာ်ဝဲန့ၣ် ပှၤရဲၣ်ထီၣ်ကျိၤသးန့ၣ် ပှၤတပိာ်ဘီကီလၢသးကံၢ်ပူၤဘၣ်. ပှၤပိာ်ဆိဝဲဒၣ်လၢ မုၢ်ထီၣ်မုၢ်နုာ် ကလံၤထံးကလံၤကၠီၣ်, ဝံၤသၢဝီဝံၤဘၣ် ပက့ၤပိာ်လၢသး အဃိန့ၣ် အန့ၣ်အဝဲအလုၢ်အလၢ်အိၣ်မးကျိၤ မ့မ့ၢ်ဒီးပစိၤခဲဘီ ယဆိကမိၣ်လၢပှၤကညီတနီၤကျါ ပိာ်ဂီၤနါစိၤလီၤ. ပှၤကဒဲဝဲနာ်က့န့ၣ် ဒ်သိးပှၤကဒဲဝဲန့ၣ် ပဒဲဝဲတဘ့ၣ် ပဒဲဃဲဝဲတဘ့ၣ် ပဒဲဃဲဝဲတခါဒီး ခါခါတူ ခါခါန့ၣ် အဝဲ လၢပျၢၤန့ၣ် အဝဲ ကျိၤလၢအက့ၤကူၣ်ဂီၤလၢန့ၣ် အဒဲဃဲန့ၣ် န့ၢ်ဃုာ်လီၤ. နာ်က့ဝဲပစိၤခါဘီ ပတပီၢ်ထံၣ်နါစိၤ ပှၤဒဲဃဲဂီၤလၢဝၤခီဘၣ်, ပှၤကံပြံဝၤခီဘၣ် ပှၤဒဲဃဲဝဲ ပှၤကိးလၢကျိၤအသဒါ. အဃိန့ၣ်ဒီးကျိၤန့ၣ် ဒ်သိးယဖးဘၣ်ဝံၤန့ၣ် ပှၤကညီမ့ၢ်တူၢ်ဆါတၢ်မ့ၢ်ကၢကွၢ်ကဲထီၣ်ဒံးဧါ တကဲထီၣ်လၢၤ တဲဝဲဒ်တဲဝဲဒ်န့ၣ် ဒီးတၢ်စူၤကါလၢပှၤကညီသိခါ မၤဘူးလၢအဘျီ အဃိန့ၣ် အဝဲဒ်သိး လၢညါ ပှၤစူၢ်ဃ့ၢ် ပှၤစူၢ်ထး ပှၤစူၢ်ထးဂ့ၢ် ယဖးထံၣ်ဆီၣ်ကတိၤတၢ်လၢညါအပိာ်တၢ်န့ၣ် အသိၣ်လိဖဲအယၤ နာ်က့ယမၤတဘၣ် တၢ်လၢထးန့ၣ်အိၣ်ဒီး အကျိၤအကျဲက့ၤ ဒ်သိးထးဂ့ၢ်ဆၢန့ၣ် အဝဲ တလိၣ်နကျ့ဘၣ်. အဝဲပှၤစူၢ်တဘျီဃီန့ၣ် စူၢ်ဝဲဒၣ်လၢအံသၣ် ပှၤစူၢ်ဒီးအံသၣ် ပှၤစူၢ်ဒီးအံသၣ်န့ၣ် နကူဝဲန့ၣ်အကစၢ်အံၤထီၣ်ကူကူ ဒ့ကူဝဲဒ့အံၤလီၤ. မ့ၢ်တဲဒ်အဝဲဒၣ်တဟါညါဒီး ပကတဲဘၣ်ကကျိၤဒီးကွဲၤလီၤ. အဝဲကွဲၤဒီးမတၤတ့ထီၣ်ဝဲဒီး ပတယာ်တဘၣ်ဒံးဘၣ် ဟဲကဲထီၣ်ခီၣ်ထံးဆိကတၢၢ် နာ်က့ဒီး လၢနတၢ်တဲဒၣ်ခီၣ်ထံးဒီး ဖုပှဲၤမူန့ၣ် အဝဲသူဝဲဒၣ်လၢကွဲၤ တခါန့ၣ် ဂၤလၢညါနတဲန့ၣ်န့ၣ် မ့ၢ်ဖုပှဲၤမူဧါ ကၠီ hamster လၢကၠီလဲၣ် Thompson အဝဲ Thompson ဟါ တခါ ကျိၤတဒုအံၤန့ၣ်မ့ၢ်လဲၤအိၣ်ဒံးလီၤမး အိၣ်လၢပကိန့ၣ် ကျိၤဒ်န့ၣ် လၢညါန့ၣ် အဝဲအပိာ်ဝဲတနံၤတဘျီလီၤ. ပိာ်ဝဲဒၣ်န့ၣ် လၢညါဝဲပတလဲၤချုးန့ၣ် နာ်က့ကျိၤဒ်ယလဲၤထံၣ်ဒံး အိၣ်ဒံးလီၤနီၤ. နာ်က့ပတၢ်ဆၢကတီၢ်ဒီး ခဲဒ်လဲၣ်တလၢလံ ဘူးထီၣ်ဒီနၣ်ရံၣ်လၢအဃိန့ၣ်ဒီး ခဲဒ်ပအဲၣ်ဒိးတဲဘၣ်တဟါညါဒီး ပဖုသီသံၣ်တဲပၠးန့ၢ်ပှၤဘၣ်ဃးဒီးကွဲၤကျိၤဟဲဂ့ၤ ကျိၤအါဒ်ဟဲကဲထီၣ်ဖးလီၤပျံၤလီၤဖုးညါနၤဧၢ ပာ်ဃုာ်ဒီးပှၤကညီအသိအကျါ ဝဲပတသ့ၣ်ညါနီတဘျီဘၣ်. အဃိဒီး မ့မ့ၢ်လၢကွဲၤတခါန့ၣ်ဟီဒီး ဘၣ်တၢ်မၤလၢကဆီမဲပတၢ်မဲပနၢ်နၢၤ အိၣ်အမျိုးမျိုးလီၤ. အဃိန့ၣ်ဒီး ဆီပှၤကညီအသိဒ်တပာ်ဘၣ်. နာ်က့ဒီး ကျိၤဟီဒီးတဲဝဲဟဲကဲထီၣ်ပတီၢ်တုၤန့ၣ်ညါအဃိန့ၣ်ဒီး တဟါညါဒီးပသ့ၣ်ညါလံ အဝဲမ့ၢ်ဒၣ်ပပှၤကညီအတၢ်ဆဲးတၢ်လၤတခါ အဃိန့ၣ်ဒီးအဝဲအံၤ ပအဲၣ်ဒိးလၢပဖိပလံၤပှၤလၢခံတစိၤ လၢပစိၤမ့ၢ်ဂ့ၤ ပကြၢးသ့ၣ်ညါဂ့ၤ ပှၤသးပှၢ်လၢပျၢၤဒ်သ့ၣ်ညါဝဲဒၣ်သးပ့ၤနီၣ်တနီၤလံ ဝဲပစိၤဒ်သ့ၣ်ညါစှၤလီၤဖးဒိၣ် ဒီးတၢ်ဝဲပမ့ၢ်တတဲဘၣ်ဒီး လၢပဖိစိၤလံၤစိၤဒီးမွဲလီၤတအိၣ်လၢၤဘၣ်. အဃိန့ၣ်ဒီး ဝဲပစံးဘျုးဘၣ်က့ၤ ဖုသီသံၣ်လၢဟ့ၣ်ပှၤတၢ်ဆၢကတီၢ်လၢတဲဖျါထီၣ်န့ၢ်ပှၤကွဲၤဒီးကျိၤ ကျိၤဒီးကွဲၤ အဂ့ၢ်လၢတဟါညါအံၤန့ၣ်လီၤ. ဒီးပအဲၣ်ဒိးစံးဘျုးဘၣ်က့ၤ ပှၤဒီပုၢ်ဒီဝဲၢ်သရၣ်သမါဖိလံၤကိးနီၢ်ဂၤဒဲးလၢအဲၣ်ဒိးမၤလိက့ၤကညီတၢ်လုၢ်လၢ်ထူသနူတၢ်ဆဲးတၢ်လၤသ့ၣ်တဖၣ် သုကဟဲနုာ်လီၤဒီးကနၣ်ဘၣ်ဖဲအံၤ ဒီးပဲာ်ထံနီၤဖး ဒီးမၤလိသကိး ဟံးဃာ်သကိးဝဲန့ၣ်မ့ၢ် မ့ၢ်ပတၢ်ပအဲၣ်ဒိးတဲဘၣ်သုဝဲသ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါသုဝဲကိးနီၢ်ဂၤဒဲး ပအဲၣ်ဒိးတဲလၢသုမ့ၢ်ပှၤလုၢ်ဒိၣ်ပှ့ၤဒိၣ်, ဒီးလၢခံကတၢၢ် ပကထံၣ်လိာ်က့ၤပသးလၢကီၢ်သူလ့ၤ တၢ်သဘျ့အမုၢ်နံၤ လၢနီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်သုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုးဒိၣ်မး.